ဂီၤနံၤဟါနၤလၢအဂ့ၤ ပှၤဖှီၣ်ဖိ, တနံၤအံၤတၢ်ကစီၣ် ကိးကိးလၢလၢကဲထီၣ်ပခဲလၢာ်န့ၣ်လီၤ. အဝဲတၢ်ကစီၣ်ခီၣ်ထံးတခါန့ၣ် အဝဲကညီတၢ်ထူၣ်ဖျဲးသုးမုၢ်ဒိၣ် ပာ်ဖှိၣ်သးဒီး PDF လဲၤထီၣ်ဝဲဒၣ်သုးမီၤစိရိၤအတၢ်လီၢ်တတီၤ, သုးမီၤစိရိၤအပၢၤကီၢ်တၢ်လီၢ်မး, တတီၤန့ၣ်ဖဲ အဝဲ တလၢကီၢ်စဲၣ် ကဲမယီကီၢ်ဆၣ် အဝဲ ဆီနခွါကရူၢ်ဖဲန့ၣ်မး, အဝဲပၢၤကီၢ်တၢ်လီၢ်ဖဲန့ၣ်န့ၣ် ဝံၤလီၤဒီး သုးမီၤစိရိၤအပၢၤကီၢ်တၢ်လီၢ်န့ၣ် KNLA ပာ်ဖှိၣ်ဒီး PDF လဲၤထီၣ်မၤန့ၢ်ဝဲဒၣ်, ထီၣ်ဒီးမၤန့ၢ်ဝဲဒၣ် အဝဲသုးမီၤစိရိၤအပၢၤကီၢ်တၢ်လီၢ်ဖဲန့ၣ်လီၤ. ဒီးလၢအဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢဖဲ ကိးဝဲဒၣ်ဖဲ ဆီနခွါတိၤဖဲန့ၣ်မးနီၤ, ဒီးပၢၤကီၢ်န့ၣ် သံဝဲဒၣ်ခံဂၤ, ဒီးမ့ၢ်ဖီၣ်သမူဝဲန့ၣ်လွံၢ်ဂၤမး, ဒီးဖဲန့ၣ်န့ၣ် အဝဲကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ်န့ၣ် ထီၣ်မၤန့ၢ်သုးမီၤစိရိၤအပၢၤကီၢ်တၢ်လီၢ်ဝံၤဒွဲၣ်အူဝဲခဲလၢာ်ခဲဆ့န့ၣ်လီၤ. ဒီးဖဲလၢဒွဲၣ်အူဝဲ ဖၢမုၢ်ဒီးခုၣ်ထီၣ်ဘါလီၤအဆၢကတီၢ်န့ၣ်နီၤ, သုးမီၤစိရိၤ ဟဲဒီးခးလီၤတၢ်လၢကဘီယူၤခံဘ့ၣ်စ့ၢ်ကီးန့ၣ်လီၤ. ဖဲလၢ အဝဲသ့ၣ်တဖၣ်ထီၣ်မၤန့ၢ်ပၢၤကီၢ်တၢ်လီၢ်ဝံၤလီၢ်ခံ, ဒီးမၤဟးဂီၤဝံၤလီၢ်ခံန့ၣ် သုးမီၤစိရိၤကဘီယူၤဟဲခးလီၤတၢ်ခံဘ့ၣ်န့ၣ်လီၤ. ဒီးတၢ်ကစီၣ်ခံခါတခါန့ၣ်နီၤ, အဝဲခဲအံၤန့ၣ် ပသ့ၣ်ညါလၢကီၢ်ပယီၤပူၤန့ၣ်မးနီၤ, မ့ၣ်အူလီၤမ့ၣ်အူန့ၣ်မး, အဝဲသ့ၣ် ပှၤထံဖိကီၢ်ဖိတန့ၢ်ဘၣ်လၢအါဘၣ်မး, ခဲမ့ၣ်အူန့ၣ် ပျဲၢ်ဝဲဒၣ် ဟးဂီၤဝဲဒၣ်လၢ တနံၤန့ၣ် 14 နၣ်ရံၣ်တုၤလၢ 19 နၣ်ရံၣ်တီၢ်ပူၤညါ, ခဲမ့ၣ်အူန့ၣ်ဟဲဒၣ်လၢစှၤနၣ်ရံၣ်လီၤမး. အဃိသတးန့ၣ် ပတဲလၢ ကီၢ်ပယီၤအံၤ တၢ်လီၤတူာ်လီၤကာ်ဖးအါလံ. အဃိသတးန့ၣ်ဒီး ထံဖိကီၢ်ဖိသ့ၣ်တဖၣ်စ့ၢ်ကီး လၢအိၣ်လၢခူဝ့ၢ်ပူၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ် မ့ၣ်အူတၢ်ဂ့ၢ်ကီဒ်အိၣ်ဝဲစးထီၣ်ဝဲန့ၣ်လီၤ. တနံၤတနၤတခီတသီတဝ့ၢ်မ့ၣ်အူန့ၣ် ဟဲဒၣ်ထဲ 14 နၣ်ရံၣ်, ဟဲဒၣ်ထဲစှၤနၣ်ရံၣ်လီၤ. ဘၣ်မနုၤလဲၣ် ဟးဂီၤဝဲဒၣ်လၢ 14 နၣ်ရံၣ်တုၤလၢ 19 နၣ်ရံၣ်တီၢ်ပူၤညါန့ၣ် တမီၢ်တၢ်ဘၣ်မး. အဃိသတးဒီး အဝဲမ့ၢ်တၢ်လီၤဆံးလီၤစှၤတၢ်ဘၣ်ဒိဘၣ်ထံးတခါလၢသုးမီၤစိရိၤ ဘၣ်ကွၢ်ဆၢၣ်မဲာ်ဒီး မၤဟးဂီၤဝဲအဃိ ထံဖိကီၢ်ဖိသ့ၣ်တဖၣ်ဘၣ်တူၢ်ဘၣ်တၢ်အဒိအါန့ၣ်လီၤ. အံၤဒီးဆိကမိၣ်ထဲလီၤတၢ်ဘျုးဒိၣ်မး.